ဖဲအံၤန့ၣ် ဒ့ခွါအဝဲ ကတိၤသကိးတၢ်ဒီး share ဝဲဒၣ် ညီနုၢ်န့ၣ် ယတ share ယတဟးဟံးန့ၢ်ပှၤတၢ်ဘၣ်မ့ၢ်နီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ် contact ကစၢ်ဒီး မ့ၢ်ခီဖျိဝဲဒၣ်လၢပအဲၣ်ဒိး ပထံနီၤဖးတစဲးဒီး ပအဲၣ်ဒိးနၢ်ဟူအါထီၣ်အဃိန့ၣ် ပ share ဝဲဒၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါ သုးခိၣ် ယကတဲဆိကဲနီၤ. Okay နီၤ အဝဲ ဒီပုၢ်ဒီဝဲၢ်နီၤ ယပှၤကလုာ်ကညီဖိလၢဟီၣ်ခိၣ်ချၢခဲလၢာ်နီၤ, အဝဲဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ နၤလၢကိးဒံကိးဒဲးနီၤ, လၢယအိၣ်တခါ သုးခိၣ်အဲၣ်ခွံနီၤ လၢ live ပူၤနီၤ, ခဲအံၤန့ၣ် ဘၣ်မနုၤဃိလဲၣ်, ပသ့ၣ်ညါလၢ တၢ်သဘံၣ်သဘုၣ်အိၣ်ထီၣ်လံနီၤ လၢသုးက့လွံၢ်န့ၣ် တစဲးတမှဲးနီၤ, တၢ်အိၣ်သးန့ၣ် ပမ့ၢ်တဲလၢ တၢ်သဘံၣ်သဘုၣ်န့ၣ် တစဲးတမှဲးသ့ ဖးဒိၣ်ထီၣ်သ့က့လီၤ. အဃိန့ၣ် ယကနုာ်လီၤသံကွၢ်သုးခိၣ်အဲၣ်ခွံနီၤ ဝံသးစူၤကနၣ်သကိးနီၤ. သုးခိၣ်နၢ်ဟူဧါသုးခိၣ်. နၢ်ဟူ သရၣ်. မ့ၢ်ယယွၤဘၣ်ကဲနီၤ သုးခိၣ်နီၤ. မ့ၢ် အခဲန့ၣ် ယအဲၣ်ဒိးနုာ်လီၤသံကွၢ်နတၢ်သံကွၢ်စးကီးဖျၢၣ်လီၤ. နာ်က့သုးခိၣ် ယဆိကမိၣ်လၢနကတဲလၢပှဲၤထီၣ်က့ၤမးနီၤ. ပသ့ၣ်ညါဘၣ်ဖဲလၢ လါထီၣ် 8 သီနီၤ မုၢ်နၤခီဧါ မ့ၢ်ဖဲလဲၣ်တၢ်ဆၢကတီၢ် ပသ့ၣ်ညါလီၤတံၢ်ဘၣ်နီၤ, ပသ့ၣ်ညါလၢ နဒွဲၣ်အူဝဲဒၣ်ကါတခိၣ်န့ၣ် အဂ့ၢ်အကျိၤဒ်လဲၣ် ဝံသးစူၤနတဲပၠးဝဲတစဲးဖိမးနီၤ. မ့ၢ် သရၣ် တၢ်ဘျုးလီၤ. ဘၣ်ဃးလၢ ကါတခိၣ်လၢပဒွဲၣ်အူဒီးန့ၣ် တၢ်ဂ့ၢ်ဟဲကဲထီၣ်သးန့ၣ် အခီၣ်ထံးန့ၣ် ဒ်အံၤလီၤမး. ဘၣ်မနုၤလဲၣ်န့ၣ် တၢ်ကလုၢ် ပထုးဒီးတၢ်ကလုၢ် ပရၤလီၤတၢ်ကစီၣ် တဘျုးသီလံ, ဒီးတမ့ၢ်တဘျီလၢၤဘၣ်, အဘျီအါလံ. ဒီးဘၣ်မနုၤဃိလၢ မီထိၣ်န့ၣ် ပဒွဲၣ်ဒီးလဲၣ်န့ၣ် ဒုၣ်ဒါန့ၣ် ဟးဒီးလၢဝ့ၢ်ဒိၣ်ဝဲၢ်န့ၣ် အတၢ်ရဲၣ်တၢ်ကျဲၤအိၣ်လၢကဟဲလီၤဆူလၢ်ခီ, ဒီးတဘျုးသီလံ ဟဲလီၤဝဲတဖျဲးဘၣ်, ဟဲလီၤ ပသကိးခး ဖဲပကၤယံၤ, ဟဲလီၤပသကိးခးဖဲပခးဖဲဒၣ်ယၤမယူၤ, သုးဒ့ဃုအပှၤဒီးသုးဒ့ခံအပှၤ ဒုၣ်ဒါန့ၣ်ခးဝဲ လီၤဃုာ်ဒီးအခိၣ်အနၢ်လၢပယီၤဟီၣ်မူအဖီလာ်, ဒီးပယီၤန့ၣ်ကဲထီၣ်လၢ ဆှၢအါဒၣ်အသုး ကဟဲလီၤ, ဒီးကဟဲလီၤန့ၣ် ဟဲလီၤဝဲလၢသုးအကူအကၤတဘူၣ်လၢၤဘၣ်, ဒီးကဟဲလီၤဝဲဒၣ်လၢအယၤသး, ဒီးတၢ်ကလုၢ်လၢပထုးဒီးလၢအပူၤကွံာ်န့ၣ် ပဘၣ်ယိၣ်လၢထံဖိကီၢ်ဖိသ့ၣ်တဖၣ်ညါန့ၣ် ကသးပ့ၤနီၣ်ဝဲ, လၢစှၤကီၢ်သီအတီၢ်ပူၤ ပရၤလီၤကဒါက့ၤဒီးတဘျီဒီး ပထုးဒီးက့ၤတၢ်ကလုၢ်ဒီးတဘျီဒီး, ဒီးပထုးဒီးက့ၤဒီး မီထိၣ်တနီၤနီၤလၢဒီးတၢ်သိၣ်ကရၢန့ၣ် အဝဲသ့ၣ်ကါကရၢန့ၣ်တဃ့ၢ်လၢၤဘၣ်. ဒီးပှၤလဲၤတၢ်ဖိဒ်သိးဒီးခယံသ့ၣ် ပှၤဟဲမၤတၢ်ဖိလၢယိၤကီၢ်သ့ၣ်တဖၣ်ညါန့ၣ် တဟဲလၢၤဘၣ်. ဒီးပှၤတနီၤနီၤလၢ နၢ်ဟူဝဲသ့ၣ်ကၠီဒီး ဒီးတမၤထွဲဝဲပတၢ်နဲၣ်လီၤဘၣ်န့ၣ်, အဃိန့ၣ် အဝဲသ့ၣ် ကးဒီးလၢ ဟါခီ 6 နၣ်ရံၣ် ဂီၤခီ 6 နၣ်ရံၣ်န့ၣ် တၢ်ဒီတနၤညါန့ၣ် ပတဲအီၤကသ့ၣ်လၢတဘၣ်ဃ့ၢ်လၢၤဘၣ်. ပှၤတနီၤနီၤန့ၣ် တမၤတဃ့ၢ်လၢၤဘၣ်, ကါန့ၣ်တဃ့ၢ်ဝဲသ့ၣ်လၢၤဘၣ်. ဒီး ကးဒီးလၢပတုၤလီၤကျဲမုၢ်ခိၣ်, ဒီးပကွၢ်လီၤ, ပကွၢ် မုၢ်ဆါခီန့ၣ် အဝဲသ့ၣ်တဃ့ၢ်လၢၤဘၣ်, ကါန့ၣ်နုၤ ဘၣ်ဃးလၢပှၤလဲၤတၢ်ဖိ ဒ်သိးခယံသ့ၣ်လၢဟဲမၤတၢ်ဆူအံၤန့ၣ် တဃ့ၢ်လၢၤဘၣ်. ကးဒီးလၢပက့ၤလီၤ ကးဒီး အယံာ်ဝဲဒၣ် 6 သီအတီၢ်ပူၤန့ၣ် ပှၤလဲၤတၢ်ဖိမီထိၣ်အိၣ်ခံဆိလီၤ. အဝဲကြၢးန့ၣ်အိၣ်ဒၣ်မီထိၣ်ယိယိဖိလီၤ. မီထိၣ်လၢတီၢ်ခယံသ့ၣ်န့ၣ် အိၣ်ဝဲဒၣ်ခံဆိလီၤလၢမုၢ်ဆါခီန့ၣ်, မၤကဒီးတနၤန့ၣ် မီထိၣ်န့ၣ် ဟဲလီၤခူသူၣ်ကဒီးလၢမုၢ်နၤခီခံဆိ, မီထိၣ်န့ၣ် ဟဲလီၤကဒီးလၢမုၢ်နၤခီခံဆိန့ၣ် မီဝဲဃဲဃဲလီၤ. ဒီးဒုးကပီၤဝဲအမ့ၣ်အူ, ဒုးကပီၤဝဲအမ့ၣ်အူဆံးဆံးဖိလီၤ. ဒီးပတမၤတၢ်နီတမံၤဒံးဘၣ်, ပတမၤတၢ်နီတမံၤဒံးဘၣ်ဒီး မၤဒီးတနၤလၢ 8 သီ, 8 သီအနၤန့ၣ် ပလဲၤဆီလီၤပသး, ပလဲၤဆီလီၤဘိလီၤက့ၤပသး, ပလဲၤဆီလီၤဘိက့ၤပသးဒီးကျဲမုၢ်ခိၣ်ကစဲး, ဒီးမီထိၣ်န့ၣ် 8 နၣ်ရံၣ်ဘျဲၣ်, 9 နၣ်ရံၣ် ထိထိဒီးထိဒီး မီထိၣ်န့ၣ်ဟဲလီၤလီၤ. အိၣ်လၢဝ့ၢ်မတါလၢဝ့ၢ်ဒိၣ်ဝဲၢ်ခီဟဲလီၤ, ဟဲလီၤဒီး ပဝဲပနံာ်တၢ်ကစီၣ်လၢပယီၤသုးန့ၣ် ကဟဲလီၤလၢအယၤသၢ, ဒီးကငါန့ၢ်ဝဲဒီးပညီပိာ်မုၣ်, ကငါန့ၢ်ဝဲဒီးပညီပိာ်မုၣ်ဒီးကဒီဃုာ်မီထိၣ် ဒ်သိးဒီးပှၤမ့ၢ်ထံၣ်ဒီးပှၤကဆိကမိၣ်လၢခယံသ့ၣ်, အဝဲန့ၣ်ဒီး မီထိၣ်န့ၣ် ဟဲက့ၤလီၤတုၤဒီး ယဟ့ၣ်တၢ်ကလုၢ်န့ၣ် ယဟ့ၣ်လၢမီထိၣ်လၢဃ့ၢ်လၢမုၢ်နၤခီတီၢ်ဒီးပှၤမ့ၢ်ပှဲၤမီထိၣ်န့ၣ်ခး, ပြဿနာမ့ၢ်ထီၣ်န့ၣ် ယကရှင်းလၢတၢ်ဖီခိၣ်, အဝဲန့ၣ် ယသုးခိၣ်လၢယဖီလာ်ကန့ၣ် တခးဝဲဘၣ်, တခးဝဲသ့ၣ်ဘၣ်ဒီး ဖီၣ်တံၢ်ဝဲသ့ၣ်ဒီး မ့ၢ်စံၣ်လီၤခဲလၢာ်, မ့ၢ်စံၣ်လီၤဒီး ယသုးခိၣ်လၢယဖီလာ်လၢအဝဲန့ၢ်မူဒါဖဲန့ၣ်န့ၣ် သံကွၢ်ဝဲ, ပရၤလီၤတၢ်ကလုၢ်သုတနၢ်ဟူဘၣ်, မီထိၣ်ဃ့ၢ်လၢမုၢ်နၤခီ တသ့ဘၣ်န့ၣ် သုနၢ်ဟူကွၢ်, ပနၢ်ဟူ အဝဲတဲ, ပနၢ်ဟူ, သုနၢ်ဟူဒီးဘၣ်မနုၤဃိလၢ သုဃ့ၢ်လၢမနုၤခီလဲၣ် ဒီမီထိၣ်, သုတီၣ်ဒီးပှၤ 23 ဂၤဝံၤလဲၣ်. အဝဲန့ၣ် ထဲဒၣ်ပှၤလဲၤထီၣ်ဖိန့ၣ် 21 ဂၤ ဒီးမီထိၣ်ကစၢၢ်ပှၤမီတၢ်ဖိတဂၤ, ဒီးပှၤအိၣ်လၢ driver အဃုာ်တဂၤ, ခဲလၢာ်ခဲဆ့န့ၣ် 23 ဂၤ. သုဃ့ၢ်သ့လၢကျဲဒ်လဲၣ်, သုနံၣ်တၢ်ကလုၢ်ဖဲလဲၣ်, ယသုးခိၣ်န့ၣ်သံဝီ, အဝဲတဲဝဲဒၣ် သုးခိၣ်ဖိဆံးအီၣ်မးခးပှၤလီၤ, သုးခိၣ်ဖိဆံးကျဲၤတၢ်လၢပဂီၢ်လီၤ. ကဲ မ့မ့ၢ်ဒ်န့ၣ်ဒီး ယသုးခိၣ်န့ၣ် ဆဲးထီၣ်ကဲလၢယအိၣ်ဒီးတဲယၤ ပကဘၣ်မၤဒ်လဲၣ်. မ့မ့ၢ်လၢမီထိၣ်ကစၢ်ဒီးပှၤလဲၤတၢ်ဖိန့ၣ် မၤဘၣ်ဒိနီတမံၤတဂ့ၤ. ဆဲးကွၢ်ထုးပူၤ ဝံၤရှဲလ့လၢာ်န့ၣ် ဟီၣ်က့ၤစီၤကဆူဝ့ၢ်မတၤန့ၣ်, မ့မ့ၢ်မီထိၣ်န့ၣ် ဒွဲၣ်အူကွံာ်, ယဟ့ၣ်လီၤတၢ်ကလုၢ်, ဒီးအဝဲသ့ၣ်ဒွဲၣ်တၢ်လီၤ. အဝဲန့ၣ် ဘၣ်မနုၤလဲၣ်န့ၣ် ခီဖျိသးလၢဒုၣ်ဒါတၢ်အိၣ်သးတဂ့ၤဘၣ်, ဒီးဖဲပတချုးဒွဲၣ်မီထိၣ်ဒံးဘၣ်ပူၤကွံာ်ခံသီန့ၣ် ဒုၣ်ဒါန့ၣ် ကျိးလၢဟဲလီၤလၢအယၤသးခံမီထိၣ် လဲၤတုၤလၢမဲာ်သမံၤခံဒီး ကူဒီးက့ၤဒုၣ်ဒါအကူအသိးဒီး နုာ်လီၤကဆူအဖီပူၤလီၤ. အၢ လၢတၢ်ဂ့ၤန့ၣ်အဃိန့ၣ် မီထိၣ်န့ၣ် ပဒွဲၣ်အူနီၤလၢတၢ်ဂ့ၤန့ၣ်လီၤ သရၣ်. မ့မ့ၢ် သုးခိၣ်ဝဲဒၣ် ဝံသးစူၤတဲရှဲန့ၢ်ဘၣ်စဲး အဝဲဒၣ်တၢ်လၢဖိဆံးန့ၣ် အဝဲအကဲဝဲဒၣ်လၢမနုၤသုးလဲၣ် ဒီးအကဲသုးရ့ၣ်သုးဒ့မနုၤလဲၣ် ဝံသးစူၤတဲပျးစဲး. အဝဲဒၣ် သုးရ့ၣ် 10 သုးဂ့ၢ်ဝီခိၣ် အဝဲန့ၣ် KNLA ဧါ. မ့ၢ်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  အဝဲအိၣ်တၢ်လီၢ် အတၢ်လီၢ်န့ၣ် အိၣ်ဖဲကမီၤဟီန့ၣ် အသိးလီၤမ့ၢ်ဧါ သုနၢ်ဟူလီၤမ့ၢ်ဧါ ပှၤလၢအတနၢ်ဟူဘၣ်မ့ၢ်အိၣ်တဲနီၤ. တၢ်ဘျုးသုးခိၣ် အဂၤတခါန့ၣ်နီၤ ခဲအံၤန့ၣ် ပနၢ်ဟူဘၣ်လၢဖဲ လါထီၣ် 9 သီ မုၢ်နၤခီ 7 နၣ်ရံၣ်ဘျဲၣ်ဖဲန့ၣ် ပနၢ်ဟူလၢ အဝဲသုးရ့ၣ် 10 အပှၤ ပကတဲလၢဖိဆံးအပှၤမ့ၢ် ခးသုဧါ တဲဝဲဒၣ်တၢ်ဒုးကဲထီၣ်မ့ၢ် နပှၤဘၣ်ဒိအိၣ်ဧါ တဲဝဲဒ်လဲၣ် ဝံသးစူၤနတဲပျးဝဲတစဲးဖိ တၢ်ဂ့ၢ်တၢ်ကျိၤခါန့ၣ် ပှၤတဲလီၤတနီၤနီၤတရှဲဘၣ်မး ဝံသးစူၤလၢနီၤနီၤကစၢ်တဲဆၢတစဲးဖိ ဘၣ်မနုၤလၢ အဝဲသ့ၣ်ဘၣ်ခးသုလဲၣ်နီၤ. မ့ၢ်သရၣ်မ့ၢ် ဘၣ်မနုၤလဲၣ်န့ၣ် တၢ်တနံၤလၢ မုၢ်နၤခီ ပကဘၣ်ခးန့ၣ် တၢ်တနံၤလၢ မုၢ်နၤခီ ပကဘၣ်ခးန့ၣ် ပဆီလီၤပသး ပခီလီၤဒုၣ်ဒါ ဒုၣ်ဒါန့ၣ်ကျိးလၢဟးထီၣ်လၢဝ့ၢ်မတၤလံ ကဟဲလီၤလီၤ. အဗျူဟာမှူးန့ၣ်တဲဝဲဒၣ်လၢကဟဲလီၤတၢ်အဖျိလီၤ ကဟဲလီၤတၢ်အနံၣ်လီၤန့ၣ် ကဟဲလီၤတၢ်အဖျိတတုၤလၢကီၢ်ရ့ၣ်မဲာ်သမံၤလီၤန့ၣ် ယဲန့ၣ်ယတၢ်အီၣ်ကွံာ်သကျါတုၤလၢဟဲလီၤတဖျိဘၣ်, ဟဲလီၤတဖျိဘၣ်. ပှၤခးဂ့ၤတခးဂ့ၤ KNLA ခးဂ့ၤတခးဂ့ၤန့ၣ် ပဝဲ KNDO မ့ၢ်ပကခးလီၤ. ပတဒုးဟဲလီၤတတုၤဘၣ်. အတၢ်အီၣ်တၢ်အီ ပတဒုးတုၤလၢအဝဲသ့ၣ်အစခါဘၣ်, ပပာ်လီၤပသးထဲန့ၣ်, ဒီးတၢ်ဖဲဒၣ်တၢ်အနံၤဝံၤဒီတနံၤညါန့ၣ် ပတၢ်ပၢၢ်ဆၢဖိန့ၣ် ဃ့ၢ်ဖျ့ဖျိဒၣ် ဆူထးခီဒီးဆူလာ်ခီလီၤ ဃ့ၢ်ဖျ့ဖျိလီၤ. ဃ့ၢ်ဖျ့ဖျိ မီထိၣ်လၢလဲၤလၢညါတခိၣ်န့ၣ် ပာ်ဒီးပှၤသုးဖိကအိၣ်အဂၤ 10 ဘျဲၣ်ဘျဲၣ်, လဲၤလၢခံတခိၣ် လဲၤလၢတၢ်သးခံတခိၣ်န့ၣ် သုးခိၣ်ဖိဆံးအမီထိၣ်, လဲၤလၢခံတခိၣ်န့ၣ် ကပာ်ဃိးဂၤခွံဂၤ, လဲၤထီၣ်ဝံၤ ဟဲက့ၤလီၤ, ဟဲက့ၤလီၤတၢ်ပခးလၢ်လီၤ. ပခီလီၤပကွၢ်လီၤဘိပလ့လီၤ. ပဝဲနာ်က့ပနီၣ်ဂံၢ်တမ့ၢ်ပှၤကညီ 10 20 ဘၣ်. အဃိန့ၣ် ပခ့ၣ်ပဒွး ပတဒူၣ်ဒူၣ်, KNDO ခးမ့ၢ်ဂ့ၤ, KNLA ခးမ့ၢ်ဂ့ၤ, ပကရၢၢ်စၢၤလိာ်သး, ပကမၤစၢၤလိာ်ပသး, ပလူၤသုးဘိပသး, KNLA မ့ၢ်ခးဒီး ဒုၣ်ဒါန့ၣ်မ့ၢ်ပြးထီၣ်ဒီး ပဝဲနာ်က့ပကခး, ပမ့ၢ်ခးဒီး ဒုၣ်ဒါန့ၣ်မ့ၢ်ပြးထီၣ်သးဒီး လၢပဖီၣ်တတုၤဘၣ်အလီၢ် ပလဲၤတတုၤဘၣ်အလီၢ် KNLA ကခး, သုးက့အပှၤကခး, သုးရ့ၣ်အပှၤကခး, ဘၣ်မနုၤလဲၣ်န့ၣ် ပဝဲဒၣ် KNDO အံၤ ပမ့ၢ်ပှၤလၢအဆဲးလီၤ. ပတၢ်တအိၣ်တယုၢ်ဘၣ်, ပဆၢထၢၣ်လၢထံဖိကီၢ်ဖိအကပုာ်ကဝါလီၤ. ပကျိဖးဒိၣ်အတအိၣ်ဘၣ်. အဃိန့ၣ် ဟါခီလၢဟါခီန့ၣ် ဟဲက့ၤလီၤတကပၤဝဲဒၣ် 4 နၣ်ရံၣ်ဘျဲၣ်န့ၣ် အဝဲဒၣ်အိၣ်လၢလီၢ်အီၣ် ဟဲက့ၤလီၤ, ဟဲက့ၤလီၤဆူဝၣ်ကျါ, ဟဲက့ၤလီၤဆူဝၣ်ကျါဒီး အဝဲသ့ၣ်ဟ့ၣ်လီၤတၢ်ကလုၢ်, သုးခိၣ်ဖိဆံးအနီၢ်ကစၢ်န့ၣ် ဟ့ၣ်လီၤတၢ်ကလုၢ်, သဝီဖိတဘၣ်ဆှီကျဲလၢၤဘၣ်. ကမၤမနုၤလဲၣ်တသ့ၣ်ညါဘၣ်, ခီလီၤပှၤဖဲ တၢ်လီၢ်တတီၤလၢကီၢ်ဝၣ်ကျါန့ၣ် ကိးသးလၢ special one, တၢ်တီန့ၣ် ကိးသး special one အိၣ်ဒီးဆဲး, ဒီးခီလီၤပှၤန့ၣ်ဖဲ သုးခိၣ်ရွှေဘျါ, သုးခိၣ်ရွှေဘျါဝၣ်ကျါန့ၣ် အဟံၣ်ဃၢၤဆီလီၤသးလၢယံာ်ပီၣ်ဒါ, ဒီးဒွးဝဲလၢ ပသကိးအိၣ်တအါဘၣ်ဒီး ပမ့ၢ်ဟဲလီၤပှ့ၤအီၣ်တၢ်ဆူသဝီပူၤန့ၣ် အဝဲသ့ၣ်ကမၤပှၤလၢအပျးလီၤ. ဘၣ်မနုၤလဲၣ် ပဖီၣ်မီထိၣ်တနၤန့ၣ် ပနီၣ်ဂံၢ်အိၣ်ဃုဂၤလီၤ. အဃိန့ၣ် ပနီၢ်ဃုဂၤန့ၣ် ဒွးလၢမ့ၢ်ဟဲလီၤဆူဝၤကျါပှ့ၤအသးန့ၣ် ကမၤပှၤလၢပစံာ်တချုးနီတဂၤဘၣ်လီၤ. မုၢ်ဟါလီၤ 6 နၣ်ရံၣ်ဒီး ယပျဲလီၤယပှၤ လဲၤလီၤဟုပှ့ၤအီၤသး တၢ်အီၣ်တအိၣ်လၢၤဘၣ်ဒီး ယဟ့ၣ်လီၤက့ 2000 ယမ့ၢ်လဲၤပှ့ၤအီၤသး ယသုးခိၣ်ဖိဒီးအပှၤန့ၣ်လဲၤလီၤ, လဲၤလီၤဒီး လဲၤလီၤပီၢ်တၢ်ကျဲန့ၣ် နာ်က့ယတဲထွဲတဘျီဒ်အံၤ, မ့ၢ်ဘၣ်ဃးလၢပယီၤန့ၣ် ကးဒီးလၢဒၣ်ကီၢ်ရ့ၣ်ဒီးတုၤလၢကွံဝီၤဝၤန့ၣ် ပယီၤသုးတအိၣ်နီတဂၤဘၣ် ပပှၤအိၣ်ဒီးစှၤညါလီၤ ယတဲ. နာ်က့ဒီး ပယီၤတအိၣ်ဘၣ်ဒၣ်လဲာ်န့ၣ် လၢတၢ်ခဲလၢာ်အဖီခိၣ်န့ၣ် ပလီၢ်သး ယတဲထွဲအီၤကသ့ၣ်, ဒၣ်ဝဲသ့ၣ်လဲၤဒီးပလီၢ်သး ပာ်တၢ်ပိာ်မုၣ်တဂၤဒံး ပိာ်ခွါဃုဂၤပိာ်မုၣ်တဂၤ လဲၤလီၤ, နာ်က့တၢ်စုကဝဲၤပာ်ကီဂၤဒဲးလီၤ. လဲၤလီၤဒီး ထံၣ်ဒါမံကပီၤ, ထံၣ်ဒါမံကပီၤဖဲ သုးခိၣ်ရွှေဘျါအဟံၣ်ဃုာ်န့ၣ်, ဒီးအသုးခိၣ်ဖိန့ၣ်တဲဒ်အံၤ, ယသကိးန့ၣ် တဲ ဒါမံကပီၤဖဲန့ၣ် ပလီၢ်သး လၢယသုးစကီၤတဂၤန့ၣ် တဲဝဲဒါမံကပီၤနာ်က့ကဲဒီး မ့ၢ်ကီးပယီၤ မ့ၢ်ကီးဒုၣ်ဒါကီးဘၣ်လဲၣ်, မ့မ့ၢ်ဒီးကၠိကမ့ၢ်ဒီးပပှၤကညီဖိ မ့တမ့ၢ်ဒီးသဝီဖိလီၤဂာ်သု. ဘီဃီလၢ ခါထီၣ်ဒီးဆူမဲာ်ညါခံခါသၢခါဒီးဃါဝဲလီၤ. ဖိဆံးသးပှၤဃါလီၤ. မတၤလဲၣ် မတၤလဲၣ်ဒီး လ့နာ်က့ဃါဆၢလီၤ. မတၤလဲၣ် မတၤလဲၣ်ဒီး ပအိၣ်ဒီးလီၤ ခါတံၢ် ယသကိးလီၤ. ခါတံၢ် ခါဘိပလ့ ဘိတုၤလၢဘိတသ့ဘၣ်န့ၣ်, ခါတဘျီဒီး သ့ၣ်ညါအီၤသ့ၣ်လၢပဝဲကျိဖးဒိၣ်တအိၣ်ဘၣ်ဒီး ခါပသ့ပှၤဒီးကျိဖးဒိၣ်ဘၣ်ဒီး, အဃိန့ၣ် ယပှၤန့ၣ်ဘၣ်ဒိ ဒၣ်လၢလဲၤလၢကံက့ၤတဂၤန့ၣ် လၢသုးခိၣ်ဖိဂၤမ့ၢ်လဲၤလၢညါန့ၣ် တဘၣ်နီတမံၤဘၣ်. ဒီးကဲထီၣ်လၢ ပညီခးပှၤလံဒီး ပဘၣ်ဂၢၢ်ပသးသမူဒီး ပဝဲနာ်က့ပအိၣ်ဒီးကျိဒီး ပဘၣ်ခးဆၢ, ပတခးဆၢဘၣ်ကသ့ဒ်လဲၣ်. ဘၣ်မနုၤလဲၣ်န့ၣ် မ့မ့ၢ်ဒီး ပပှၤကညီကဒဲကဒဲဒီး ပမ့ၢ်ဆိကမိၣ်လၢအဘၣ်န့ၣ် ဃါပှၤမတၤလဲၣ်ဒီး ပဝဲနာ်က့ပဃါဆၢကဒီး ပသကိးလီၤဒီး မ့ၢ်လဲၤပှ့ၤအသးဒီးလဲၤ, လဲၤဝံၤဒီးသုမိၣ်က့ၤသးက့ၤ ပကကျဲၤကဲန့ၣ်, အဝံတမ့ၢ်ဒီး ပဃါဆၢလၢပှၤကညီလီၤဒီး ခးပှၤဒံး, ခးပှၤတကးဘၣ်ဒီး သ့ၣ်ညါဝဲလၢပကျိဖးဒိၣ်တအိၣ်ဘၣ်ဒီး မ့ၢ်တဲလၢကမၣ်ဒီးခးတဲကျိဖိ တရီဒီး ပကိးဃါလီၤက့ၤသးလၢပှၤကညီကျိာ် ပနာ်ကသးပၢၢ်ကၠီဒီးပှၤကညီအကျိာ် ဝံခးပသ့ပှၤဒီးကျိဖးဒိၣ်ဒီး ပပှၤသုးဖိနာ်က့ဒွးတၢ်ခိၣ်တၢ်ခီတဘၣ်, ပှၤသုးဖိလၢဘၣ်တဂၤန့ၣ် ဃ့ၢ်မှံဝဲတနၤ, မုၢ်ဆ့ၣ်အလၢဝီဒီး ပထီၣ်ဆ့ကတၢၢ်လီၤ ပထံၣ်က့ၤ, မ့မ့ၢ်လၢအဝဲတဂၤန့ၣ် မုၢ်ဃ့ၢ်လီၤကဘၣ် 3 နၣ်ရံၣ်မး လၢယဘီဒံးဂၤဂၤန့ၣ် ဟဲက့ၤကတုၤလၢယအိၣ်, နာ်က့ မ့မ့ၢ်လၢအဘိအဘိအ့ၣ်မ့ၢ် အဘိအ့ၣ်တဖျၢၣ်မ့ၢ်ဟါမၢ် မ့မ့ၢ်လၢအတၢ်ဖိတၢ်လံၤမ့ၢ်န့ၣ် တဟါမၢ်နီတမံၤဘၣ်, တၢ်စုကဝဲၤပာ်က့ၤဒီးအီၤခဲလၢာ်လီၤ. နာ်က့ယသံဝီၤ ယဘီဒံးဂၤန့ၣ် နခးဆၢဂၤ, ဒီးဖုဂၤမ့ၢ်ခးတံၢ်ဝီဘီကအိၣ်ဒၣ် တစိၤဝးမးတအိၣ်ကၠီဒီဒီး မ့ၢ်ခးဝဲလၢအသံဒီး ပဝဲနာ်က့ပဘၣ်ခးဆၢ, ပဂၢၢ်ပသးသမူ, ယတဲန့ၣ်တလီၤဆီဘၣ် ယတဲန့ၣ်, တုၤလၢပှၤခးဝဲဒုးပဘၣ်ခးလီၤ, ယတဲ, အိၣ်ဒၣ်ယတဲအီၤကဲန့ၣ်, နာ်က့ ယနၢ်ဟူက့ၤလၢခံ ယဟဲက့ၤတုၤ တဲဝဲလၢကမၣ်, ဒီးတၢ်ဒၢဝံၤ မုၢ်ဆ့ၣ်ဒီး ပလဲၤရှ့ကတၢၢ်လီၤ, ပလဲၤရှ့ကတၢၢ်လီၤ ပထံၣ်လၢပုၢ်ကီၢ်ခံဂၤဟဲလီၤ, ပုၢ်ကီၢ်ခံဂၤဟဲလီၤဖဲတၢ်ဒုးပျီတၢ်ဒုးကဲဒၣ်လီၤန့ၣ်, ဟဲလီၤလၢလီၤအီၣ်တခီဒ့, ခံဂၤ, ပဖီၣ်န့ၣ် ပဖီၣ်န့ၣ်ဒီး ဟဲလီၤဒီးစဲးကဲး, ပဖီၣ်န့ၣ် ပကၢဒၣ်အစုဝံၤ, အိၣ်ဒီးလၢကမီၤဟီဟဲထီၣ်ကဒီးတဂၤ, ဟဲထီၣ်ကဒီးတဂၤ ပုၢ်ကီၢ်, ဟဲထီၣ်ကဒီးဖဲန့ၣ်, ဒီးအဝဲသ့ၣ်အီၤမ့ၢ်ဒၣ် ပှၤကရၢန့ၣ် အစုမုၢ်စုနၢလီၤဒီး ပဖီၣ်ကၢ, ဖီၣ်ကၢဒီးပျံၤ, ဒီးဖဲယမ့ၢ်ယပှၤဟဲကထီၣ်ကိးဆူယအိၣ်, နာ်က့ယတဲအီၤသ့ၣ် ယဖီၣ်သု, တၢ်ဒုးကဲထီၣ်ဝံၤဒီးဘၣ်မနုၤဃိ မုၢ်ဆ့ၣ်ဒီးသုဟဲ, သုဟဲလ့လၢ်ပဂံၢ်ပကျိၤလီၤ ယသ့ၣ်ညါလံ. သုကမၤယၤကလဲၣ် သုကူၣ်ယၤကလဲၣ်န့ၣ် ယသ့ၣ်ညါသုတၢ်အိၣ်သးလၢာ်လံ သုတဘၣ်လီယၤဘၣ်. ဒီးပပိာ်ထီၣ်ကွၢ်လၢအထုးပူၤန့ၣ် ပာ်ဒီး တရံးဒု 38 လၢအချံဖးဒိၣ်ကါန့ၣ်တခိၣ်, တၢ်ဝဲဂၤန့ၣ်, ဒီး ယတဲ ဟဲတုၤလၢယအိၣ်ဒီး ယတဲန့ၢ်အီၤသ့ၣ် ယပှၤန့ၣ် ဟါမၢ်ခံဂၤန့ၣ် ဟဲက့ၤတုၤလၢယအိၣ်တဂၤလံ, အစုတကၢၢ်မ့ၢ်တကၢၢ်ဘၣ် နာ်က့က့ ဘၣ်ဒီးန့ၣ်ဆဲးခွဲန့ၣ် ဘၣ်ဒိဘၣ်ဆါညါ, ယပျးလီၤအီၤကွံာ်သ့ၣ်, ယပျးဒီး ယက့ ဘၣ်ဒီးန့ၣ်ဆဲးခွဲန့ၣ် ဘၣ်ဒိဘၣ်ဆါညါ, ယပျးလီၤအီၤကွံာ်သ့ၣ်, ယပျးဒီးယပှၤဘၣ်ဒိန့ၣ်, သနာ်က့က့န့ၣ် ယ bodyguard လၢကွၢ်ထွဲယၤကိးနံၤဒဲးတဂၤဝံၤန့ၣ် မ့ၢ်သံ မ့ၢ်သံန့ၣ် သုနီၢ်သၢဂၤဝံၤန့ၣ် ယကခးသံသုအပျးလီၤ, ယကခးသံသုလၢယနီၢ်ကစၢ်လီၤ, ယတဲ. အဃိန့ၣ် ဃ့ဘါထုကဖၣ်ယွၤ, ဃ့ဘါထုကဖၣ်ယွၤလၢယ bodyguard ကဟဲက့ၤကဆူယအိၣ်, ယဲနာ်က့ယဃ့ယမဲာ်ထံလီၤညါယတဲ, ဒီးတုၤလၢပဟးထီၣ်ဒီး ပဟဲက့ၤထီၣ်, ပဟဲက့ၤထီၣ်ဒီး မုၢ်ဃ့ၢ်လီၤတစဲးဒီး ပဆ့ၣ်နီၤပကအီၣ်မ့ၤဒီး ယ bodyguard န့ၣ် ဟဲပၢၢ်ထီၣ်က့ၤအနီၢ်တဂၤလၢ ဟဲက့ၤလူၤက့ၤယၤ ပိာ်က့ၤယခီၣ်လီၢ်, ဟဲထီၣ်လူၤက့ၤယၤဒီး တုၤလၢယ bodyguard ပၢၢ်ထီၣ်က့ၤဒီး တုၤလၢယအိၣ်ဒီး အဝဲသ့ၣ်အစုလၢပစၢခံခီန့ၣ် ပဃ့ၢ်လီၤကွံာ်တခီဒ့, ပစၢက့ၤတခီဒ့လီၤ, ပပျၢ်က့ၤ special လီၤ. ပဟ့ၣ်ဒီးက့ၤတၢ်မ့ၢ်မီၢ် ပကတိၤက့ၤတၢ်မုာ်မုာ်လီၤ, ယဟ့ၣ်က့ၤတၢ်သိၣ်တၢ်သီ, ဒီးဟဲက့ၤဒီးပှၤဒီနံၤညါလီၤ. ဟဲပှၤဒီနံၤညါဒီး မဟါန့ၣ် ဟဲက့ၤဒီးယသိၣ်ယသီက့ၤအီၤဝဲသ့ၣ်, နာ်က့မ့မ့ၢ်လၢကျိတခိၣ်အံၤန့ၣ် ယတဟ့ၣ်အီၤဝဲသ့ၣ်ဘၣ်, ယတဟ့ၣ်လီၤအီၤဝဲသ့ၣ်ဘၣ်. ဘၣ်မနုၤလဲၣ် ယမ့ၢ်ယပှၤက့ၤလီၤဆှၢကဆူယိၤကီၢ်ခီဒ့, အပှၤအပုၢ်အဝဲၢ်အဒီပုၢ်ဒီဝဲၢ်အယီၤဖးခံန့ၣ်အိၣ်လၢ ဘီတံၢ်တခီဒ့, အဃိန့ၣ်ဝံၤန့ၣ် ယပှၤက့ၤဆှၢအဝဲသ့ၣ်က့ၤကတုၤလၢအဟံၣ်လၢာ်လံ. မ့ၢ်အိၣ်ထံအီၤတဘၣ်ဖီဘၣ်, ပဖီအီၤန့ၣ်ခဲလၢာ်ခဲဆ့ ပသိၣ်က့ၤသီက့ၤ. နာ်က့ယတဲအီၤဝဲသ့ၣ်တဘျီလၢသုခိၣ်သုနၢ်လၢ အတမၤဒုၣ်ဒါအတၢ်မၤဘၣ်န့ၣ် အိၣ်တပူညါ သုမၤဃုာ်ဒီးအီၤသ့. မ့မ့ၢ်လၢသုခိၣ်သုနၢ်လၢအမၤဃုာ်ဒီးဒုၣ်ဒါမ့ၢ်န့ၣ် တကြၢးသုမၤဃုာ်ဒီးအီၤကသ့ၣ်လၢၤဘၣ်, ယသိၣ်ထွဲအီၤကသ့ၣ်ယဲန့ၣ်. ဒီးယပျၢ်က့ၤသုလံ လၢတၢ်အဲၣ်တၢ်ကွံ, သုမ့ၢ်ဖီၣ်ထီၣ်က့ၤကျိဒီး သုမ့ၢ်ကူၣ်ဒံးယၤဒီး သုမ့ၢ်ခးက့ၤယၤဒီးတဘျီမ့ၢ်န့ၣ်, သုနီၢ်သၢဂၤ ယဖီၣ်က့ၤသုမ့ၢ်ချၢလၢခံမ့ၢ်န့ၣ် တၢ်သံကွၢ်တအိၣ်လၢၤဘၣ်, ယသိၣ်အီၤကသ့ၣ် ရှဲရှဲလ့လ့ယဲန့ၣ်မး, သုးခိၣ်မး. မ့မ့ၢ်လၢကျိအီၤန့ၣ် ယတဟ့ၣ်အီၤကသ့ၣ်လၢၤဘၣ်, ယမၤန့ၢ်အိၣ်လၢယအိၣ်လီၤ. ကျိဖိတခိၣ်မး, အံၤ ကျိဝဲအံၤ တရ့ဒၢ ဆီလီၤဘျူ, အဃိန့ၣ် ယတဲန့ၢ်ကျိကစၢ်ဂၤန့ၣ် လၢကျိခိၣ်ဝံၤ ယမၤန့ၢ်တ့ၢ်နတၢ်အဃိန့ၣ်, ခိၣ်နၢ်တဂၤဂၤလၢသုးက့လွံၢ် မ့ၢ်ဃုနၢ်ပျၢ်သနာ်န့ၣ် မ့ၢ်ဟဲလၢယအိၣ် မ့ၢ်ဟဲန့ၢ်က့ၤကျိလၢယအိၣ်, ယတဲအီၤ ရှဲရှဲလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်ကဒဲပှၤ ကဒဲလၢပဘီကပၤလၢအစ့ၣ်ဒီး ကဖိးလဲၤဝဲလၢအထွဲဒုး မၤဃုာ်ဒီးဒုၣ်ဒါဒုး ယတတူၢ်လိာ်ဘၣ်, ယတဲရှဲရှဲလီၤ. သနာ်က့ ဟီၣ်ကဝီၤတဘ့ၣ်လၢယအိၣ်အံၤမ့ၢ် ယအိၣ်ဖျဲၣ်ဘျ့းဒိၣ်ဝဲ, ယဒ့ပီၢ်ဘျ့းဒိၣ်ဝဲ, ယမ့ၢ်သံသံဖဲဘျ့းဒိၣ်ဝဲလီၤ. နာ်က့ဟီၣ်ကဝီၤတဘ့ၣ်လၢယအိၣ်မ့ၢ် ပှၤလၢခးယၤတဂၤအခိၣ်တဂၤ မ့ၢ်တအိၣ်ဝဲမ့ၢ်ကဂ့ၤတကဲး, မ့ၢ်အိၣ်ဒုး တညီလၢအဂီၢ်ဘၣ်. ကမၤဒီးယၤတဘျီမ့ၢ် ယကဘၣ်ကမၤက့ၤဒီးတဘျီ, ဂၤဘျီဘျီလီၤ. ယတဲရှဲရှဲလီၤ. ယတဲလိၤလိၤလီၤ. ယတဲလၢ ပှၤကိးဂၤဒဲးကနၢ်ဟူလီၤ. အဝဲမၤယၤတဘျီ ယကဘၣ်မၤက့ၤအီၤတဘျီ, ဝံၤန့ၣ် မ့ၢ်ကတုၤဒီးကတုၤလီၤ, လၢခံပတမၤအသးလၢၤဘၣ်, နာ်က့ယကဘၣ်မၤက့ၤအီၤတဘျီ, ယတဲလိၤလိၤလီၤမးဝဲန့ၣ်. တသးကညီၤယၤဒီး တသးကညီၤယၤဘၣ်, ဘၣ်မနုၤလဲၣ် ပဝဲဒၣ် လီၤတဲာ်ဝဲဒၣ်ပှၤလၢအဆံးတဖုလီၤ. အဝဲသ့ၣ်အနီၢ်ဂံၢ်အါဒီး ပမ့ၢ်တဲလၢအလၢာ်န့ၣ် မ့ၢ်ပှၤလၢအတၢ်အိၣ်တၢ်ယၢၤလီၤ. ပဝဲပအိၣ်မူလၢထံဖိကီၢ်ဖိအစုဒုၣ်စုတီၤဖီလာ်လီၤ. ပအိၣ်မူလၢထံဖိကီၢ်ဖိအကပုာ်ကဝါလီၤ. ပတၢ်စုကဝဲၤလၢပကၠီၤယဟဲသးလၢထံဖိကီၢ်ဖိတတၢၢ်လီၤ. ယပှၤခံသီဒီးတနံၤန့ၣ် ကသံၣ်တတိၤမးတအီအီဘၣ်, ဘၣ်တူၢ်ဝဲကဲကဲန့ၣ်လီၤ. အဃိန့ၣ် ကြၢးလၢသးကညီၤပှၤကၠီဒီလီၤ. အဝဲန့ၣ်ယဟ့ၣ်ပလီၢ် သုးခိၣ်ဖိဆံးမး, ဖဲမ့ၢ် ယဟ့ၣ်ပလီၢ်မး, တုၤလၢအဝဲမ့ၢ်တၢ်ကဲထီၣ်ဝံၤန့ၣ် ကဲထီၣ် ပကသ့ၣ်ညါဖဲလဲၣ် တသီခံသီအိၣ်လံနီၤ. အဃိန့ၣ် သုးခိၣ်ဖိဆံးန့ၣ် ဆဲးကျိးတၢ်မံၤမံၤ အဃ့ဝံသးစူၤန့ၣ် အိၣ်တခါခါလံဧါ, တဘျီဘျီလံဧါ. ဒီး သုးခိၣ်ဧါ, နဆိကမိၣ်ကၢ်သၢ, ပကတဲလဲၣ် ပှၤလၢအမၤဃုာ်ဒီးပယီၤတဖုဒီး ပှၤလၢအတမၤဃုာ်ဒီးပယီၤတဖုဘၣ်န့ၣ် ကဆဲးကျၢလိာ်သးဒ်လဲၣ်, ကဆဲးကျၢလိာ်သးကသ့ဒ်လဲၣ်. ပကကွၢ်ဒိဖဲဒၣ်ဘိၣ်ဆ့သူၣ်န့ၣ်, ဘိၣ်ဆ့သူၣ်မၤပယီၤအတၢ်မၤ, ဆဲးကျၢဒီးဖုနၢၤဒါသ့ၣ်ဘျီဘျီဂၤ, ဆဲးကျၢဒီးဖုဘီသ့ၣ်ဘျီဘျီဂၤ, လၢတၢ်ဆဲးကျၢန့ၣ် ပကထိၣ်သတြီၤကဲကဲန့ၣ်လီၤ. ပတထိၣ်သတြီၤထီထီလၢၤဘၣ်. ယဲတဲယတဲလိၤလိၤလီၤ. ဘၣ်မနုၤလဲၣ် ယဘၣ်တၢ်အံၤဖးနးလံ. အဝဲသ့ၣ်အတၢ်ရဲၣ်တၢ်ကျဲၤန့ၣ် ဒွးဝဲဒၣ်လၢသုးရ့ၣ်လီၤဆီတဘ့ၣ်အပူၤန့ၣ်, သုးခိၣ်ဖိကွဲးဒီး သုးခိၣ်အဲၣ်ခွံမ့ၢ်သံန့ၣ် သုးရ့ၣ်အဘ့ၣ်ကဘၣ်ဟးဂီၤ, အဝဲသ့ၣ်အတၢ်ရဲၣ်တၢ်ကျဲၤအိၣ်ထဲန့ၣ်. နာ်က့ယဲယၤမ့ၢ်ယဲမ့ၢ် ယတဲလိၤလိၤလီၤ. ယတဲလၢတၢ်ကစီၣ်သန့ဝံၤလီၤ. ယဲယၤမ့ၢ်ယတသံဘၣ်. ယတဲလိၤလိၤလီၤ. တဲရှဲရှဲလီၤ. မ့ၢ်မ့ၢ်မ့ၢ်, တၢ်ဘျုးလီၤ. အဝဲသုးခိၣ်မ့ၢ်န့ၣ် ပှၤလၢနဖီၣ်သၢဂၤန့ၣ် အတၢ်ဂီၤမူ video file နဒိဃာ်အိၣ်ဧါ. ယဒိဃုာ်လၢယတဲယကဆှၢန့ၢ်နၤန့ၣ်ဝံၤလီၤသုးခိၣ်, ယဒိဃုာ်. မ့ၢ်မ့ၢ်မ့ၢ်အိၣ်ဒ်န့ၣ် ဟီဒ်န့ၣ် ဒီပုၢ်ဒီဝဲၢ်လၢသုခိးကနၣ်တၢ်ကစီၣ်နီၤ လၢသုးခိၣ်အဲၣ်ခွံနီၤ ဖီၣ်ချုးဝဲဒၣ် အဝဲ ပှၤသၢဂၤန့ၣ်နီၤ ကဲဒၣ်လၢ ပတဲလဲၣ် ဖိဆံးအဝဲအစုနၢနီၤ ပကတဲတၢ်မဲာ်ချံသ့နီၤ ခီဖျိသးလၢတၢ်ဒုးကဲထီၣ်ဝံၤန့ၣ်နီၤ တၢ်ဒုးပျီဝံၤန့ၣ်ဝံၤန့ၣ် အဝဲသ့ၣ်ဟဲ ဟဲကွၢ်တၢ်သမံသမိးတၢ်န့ၣ် ကဟဲဃုသ့ၣ်ညါတၢ် ဘၣ်မနုၤဃိလဲၣ် မ့ၢ်ဟဲ ယိယိတဘၣ်နီတမံၤ ဟဲကၠီပယီၤဒီးတၢ်စုကဝဲၤတကျိဖုၣ်နီၤ သုသ့ၣ်ညါလီၤ. အဃိန့ၣ် ပသုးခိၣ်အဲၣ်ခွံလၢအအိၣ်န့ၣ်နီၤ အဝဲဒၣ် ဒိးတံၢ်ဃာ်တၢ်ဂီၤအိၣ် လၢဖီၣ်ဃာ်ဝဲဒၣ်ပၢၤကီၢ်သၢဂၤန့ၣ်နီၤ အဝဲန့ၣ် ယဆိကမိၣ်သးဒီပုၢ်ဒီဝဲၢ်အါဂၤဒီး အဲၣ်ဒိးထံၣ်ဝဲလီၤနီၤ ကၠီၤသိကၠီၤဝါအမဲာ်သၣ်ဒ်လဲၣ်ဒ်လဲၣ် ပကထံၣ်ဘၣ်ခါဆူညါတဆီကဒီး ခဲအံၤဒ်ယကဒုး အဝဲတဲတကိး ပကတဲတကိးဆိတၢ်သုးခိၣ်အဲၣ်ခွံဒ်အံၤနီၤ လၢသုးခိၣ်အဲၣ်ခွံဒ်ကဆှၢန့ၢ်က့ၤအတၢ်ဂီၤမူအိၣ်လီၤ. ယဆိကမိၣ်သုကကွၢ်အံၤလၢ ခဲမုၢ်ဆ့ၣ်နီၤ မ့မ့ၢ်လၢတၢ်ကစီၣ်ခဲဒ်တဟါညါဒ်သုကနၢ်ဟူဘၣ်ဆိဒ်န့ၣ်မ့ၢ်နီၤ. သုးခိၣ်အဝဲ တၢ်ဘျုးဖးဒိၣ်လၢနတဲဆၢဘၣ်ဒီးနဟ့ၣ်အတၢ်ကဆၢကတီၢ်ဒ်န့ၣ် အဂၤမး သုးခိၣ်နအဲၣ်ဒိးကတိၤဟ့ၣ်ဂံၢ်ဘါ အဝဲနပှၤကလုာ်လၢထံဖိကီၢ်ဖိကမျၢၢ်လၢ တၢ်လီၢ်တကုၤစးဒးမ့ၢ်နီၤ တၢ်ကတိၤတမံၤမံၤဒံးဧါ သုးခိၣ် အလီၤလၢတၢ်ဆၢကတီၢ်လၢစုပူၤဒံး အဝဲန့ၣ် လၢ ဘၣ်မနုၤလဲၣ်န့ၣ် ဖဲ ယတဲနၤချါချါအံၤဒီး သုးခိၣ် အဝဲန့ၣ် ယ သုးခိၣ်လၢ တၢ်ဖီခိၣ်ဟဲက့ၤလီၤလၢယအိၣ်ခဲအံၤလီၤ. ဘၣ်မနုၤလဲၣ် ယပှၤခးအူလီၤဝဲ ကျိဖိသီၣ်ဟူးလီၤဝဲ ကျိဖိသီၣ်တၢ်အူလီၤ အဃိန့ၣ်ဒီး ယဲနာ်က့ ယကတဲဒီးနၤနၤ ဖုၣ်ဖုၣ်လီၤ. ဘၣ်မနုၤလဲၣ်န့ၣ် လၢခံကတၢၢ်န့ၣ် ယအဲၣ်ဒိးတဲယဲမး ပပှၤကလုာ်ပှၤကညီ ပတအဲၣ်ဒိးလၢအ့ၣ်လိာ်သးကီဘၣ်. ဒီးဒုၣ်ဒါအံၤ ဟဲလီၤဟူးဟူးလီၤ ပအဲၣ်ဒိးလၢပှၤကညီဖိအံၤ အမံၤထီၣ် ပှၤကညီဖိန့ၣ် လၢကမျၢၢ်ဂ့ၤ လၢသုးမုၢ်ဒိၣ်ဂ့ၤ လၢ KNU ဂ့ၤ ပအိၣ်ကဒီးတၢ်သးတဖျၢၣ်ဃီ ပအိၣ်ကဒီးတၢ်ဃူတၢ်ဖိး ဒီး ပသုးမုၢ်သံၣ်ဘိ အဖိ သုးဖိဆံးဆံးဖိတဂၤမ့ၢ်ဂ့ၤ လၢသုးလၢအဒိၣ်မ့ၢ်ဂ့ၤ ဒီးပခိၣ်ပနၢ်လၢအမၤတၢ်လၢ အပှၤကလုာ်အဂီၢ်န့ၣ် ပအဲၣ်ဒိးလၢကွၢ်လိကွၢ်ဒိက့ၤ ပခိၣ်ပနၢ်လၢ အဆၢထၢၣ်လၢကီၢ်သူလ့ၤအပူၤဘျၢဘျၢတီတီလိၤလိၤ ပအဲၣ်ဒိးလၢပပိာ်က့ၤအခံကိးဂၤဒဲးမး သုးခိၣ်တဂၤအံၤ ယစံးဒိၣ်မး ယထီခးအီၤထံဆးလီၤတံၢ်, ထံဆးလီၤတံၢ်, ကြၢးလၢပဘၣ်မၤစၢၤအီၤ ပတသးလီပှၤလၢအမၤပယီၤတၢ်မၤဘၣ်. အဃိန့ၣ် သုထံၣ်ဒ်လဲၣ်, အဝဲန့ၣ် သုးခိၣ်အဲၣ်ခွံန့ၣ် ပနၢ်ဟူဝဲဒၣ်လၢ ပှၤလၢအမၤဝဲဒၣ် NCA ပှၤလၢအဆီၣ်ထွဲဝဲဒၣ် NCA တဖၣ်ဒီးအပှၤပိာ်အခံတဖၣ် ပှၤတနီၤလၢအအိၣ်လၢအဝဲသ့ၣ်စုဒုစုတီၤဖီလာ်န့ၣ် ကူၣ်ဝဲဒၣ်လၢကမၤသံမ့ၢ်ဂ့ၤ မၤလီၤမၢ်ကွံာ်ဝဲဒၣ်အဝဲအသုးရ့ၣ်မ့ၢ်ဂ့ၤအိၣ်ဝဲဒၣ်. အဃိန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် ဒီးပှၤကမျၢၢ်န့ၣ် ကထံၣ်ဝဲဒၣ်ဒ်လဲၣ်, ဒီးဒ်တၢ်ကစီၣ်လၢပှၤဟ့ၣ်ယၤဒီး ခဲအံၤသုးခိၣ်အဲၣ်ခွံတဲဝဲန့ၣ် လီၤတံၢ်ဒိၣ်တစဲးအဃိန့ၣ် တလိၣ်လၢယက့ၤတဲအါထီၣ်လၢၤဘၣ်. ဘၣ်ဆၣ်ဒီး သုးခိၣ်အဲၣ်ခွံန့ၣ် ပှၤမၤတံာ်တာ်အီၤန့ၣ် အိၣ်ဝဲဒၣ်သၢဘျီလံနီၤ, ပှၤလဲၤတ့ဝဲဒၣ်အဝဲသ့ၣ်အကျိန့ၣ်တဘျီ, ဒီးတၢ်လဲၤတ့စ့ၢ်ကီးဝဲဒၣ် PDF လၢအအိၣ်လၢအဝဲသ့ၣ်အဖီလာ်သ့ၣ်အ uniform နီၤ, အဘ့ၣ် 50 ဃ့က့ၤဝဲန့ၣ် ပှၤတဟ့ၣ်က့ၤဝဲဘၣ်. ပှၤဒူန့ၣ် မ့ၢ်ဝံၤန့ၣ် တဘျီညါဟီဒ်န့ၣ် ခးဘၣ်ဒိဝဲဒၣ်အဝဲအပျဲၢ်တဂၤန့ၣ် ဘၣ်ဒိဖးဒိၣ်ညါ, တၢ်ဂီၤဒ်ပတရှဲဘၣ်နာ်က့ ပှၤရှဲန့ၢ်ပှၤလၢ ပှၤရှဲန့ၢ်ဒုးပၠးပှၤလၢ Messenger ပူၤန့ၣ်, Messenger ပူၤန့ၣ် ဘၣ်ဒိဝဲဒၣ်အစုန့ၣ် ဖျါညါတုၤလၢအဃံညါ, ဒီးအကစၢ်ဘၣ်ဟးထံၣ်ခူသူၣ်ဝဲဒီတနံၤ ဒီတနၤကျၢၤညါန့ၣ် တန့ၢ်ဘၣ်ကသံၣ်ကသီတၢ်ကူစါယါဘျါဘၣ်အဃိသတးန့ၣ် မ့ၢ်ဝဲဒၣ်တၢ်လၢအလီၤသးအုးဒိၣ်မးလၢပဝဲပှၤကညီဖိကဒဲကဒဲကျါ တၢ်ဆၢကတီၢ်တုၤဃီၤလၢ ဒုၣ်ဒါမီၤစိရိၤလၢအမဲာ်ဒၣ်မ့ၢ် online ဝဲအံၤန့ၣ် ပယီၤကလုာ်ဒူၣ်လၢတဘျီခါဆီၣ်ထွဲအီၤဒၣ်လဲာ်န့ၣ် တဆီၣ်ထွဲအီၤလၢၤဘၣ် သးဟ့အီၤ, ဒီးပှၤကမျၢၢ်လၢကီၢ်ပယီၤဒၣ်ဝဲန့ၣ် မ့ၢ်ဘၣ်တဲန့ၣ် 99% ဃၣ်ဃၣ်ဒၣ်ဝဲန့ၣ် ဒုးထီဒါဝဲဒၣ် မ့ၢ် online ဒီးသုးမီၤစိရိၤသ့ၣ်တဖၣ် ဖဲန့ၣ်ဆၢကတီၢ်ပဝဲပှၤကညီဖိသ့ၣ်တဖၣ် လၢအလီၤဖးတက့တက့သ့ၣ်တဖၣ်န့ၣ် ပမ့မ့ၢ်ပှၤလၢအိၣ်ဒီးခိၣ်နူာ်န့ၣ် ပကဘၣ်ဟဲက့ၤဒီးဖီၣ်လိာ်သးစု, ပကဘၣ်မၤဃူမၤဖိးလိာ်သး, ဒ်န့ၣ်ဟီတမ့ၢ်ဘၣ်. လၢန့ၣ်အီၤန့ၣ် BGF တဖုဒီးမၤန့ၢ်ဒုၣ်ဒါတၢ်မၤဒီးမၤတပယူာ်ဃီလီၤ. ကမျၢၢ်တဲဖဲလဲၣ် ကမျၢၢ်ဆိၣ်ဖဲလဲၣ် ကမျၢၢ်တဲဖဲလဲၣ်နာ်က့သ့ၣ် တနုာ်လီၤလၢအဝဲသ့ၣ်အနၢ်ပူၤဘၣ်. ဒီးလီၤဆီဒၣ်တၢ်လၢပှၤလၢအတီခိၣ်ရိၣ်မဲအီၤ ခိၣ်နၢ်ဒၣ်ဝဲမူဒါအိၣ်, ဘၣ်မနုၤဃိလဲၣ်, လၢအဝဲသ့ၣ်နုာ်လီၤဝဲဒၣ်လၢသုးပူၤအခီၣ်ထံးန့ၣ် အၢၣ်လီၤဝဲဒၣ်လၢကမၤတၢ်ပၢၢ်ဆၢလၢအထံကီၢ်အဂီၢ်, ဘၣ်ဆၣ်ဒီးဘၣ်သ့ၣ်သ့ၣ်ပှၤတနီၤနီၤနုာ်လီၤလၢတၢ်ပၢၢ်ဆၢန့ၣ် ထံၣ်န့ၢ်ဝဲဒၣ်ကျဲလၢအီၤကမၤမုၢ်ကျိၤဝဲၤကွာ် ကခွဲးထွဲဒီးကမၤမုၢ်ကျိၤဝဲၤကွာ်ဒ်န့ၣ်အဂီၢ်ဟီဧါ, BGF သ့ၣ်တဖၣ်န့ၣ် မၤဒုၣ်ဒါတၢ်မၤ, ဒီးခဲအံၤဒီးပနၢ်ဟူဘၣ်အါထီၣ်ကဒီးလၢသုးခိၣ်ဖိဆံးအဖှဲးသ့ၣ်, ဒီးသုးခိၣ်ဖိဆံးသ့ၣ်သံကွၢ်ဒီးမ့ၢ်မတၤဒ်အဖှဲးလဲၣ်, ဘၣ်မနုၤဃိလဲၣ် ပှၤကညီနာ်က့အဖှဲးအဖုအကရၢအါတလၢန့ၣ် ယတယာ်တဘၣ်လၢၤဘၣ်. အဃိသတးန့ၣ် ဒ်သိးယၤလၢယတမ့ၢ်ပှၤဒိၣ်ထီၣ်လၢကီၢ်သူလ့ၤပူၤတဂၤဘၣ်န့ၣ် ယတၢ်သံကွၢ်အိၣ်အါမး ပှၤတဖုမနုၤလဲၣ် မတၤလဲၣ် မၤဒ်လဲၣ်. ဒီးသုးခိၣ်ဖိဆံဒီး အဝဲန့ၣ်အဖှဲးသ့ၣ်န့ၣ် တဘျီ အဝဲန့ၣ် တဘျီခါန့ၣ် အဝဲသ့ၣ်မ့ၢ်ဝဲဒၣ်သုးရ့ၣ် 10, သုးရ့ၣ် 10 ခိၣ်ဒီးခဲအံၤန့ၣ် သုးရ့ၣ်ခိၣ်လၢ သုးက့ခိၣ်လၢသုးက့လွံၢ်တဝဲန့ၣ် မ့ၢ်ဝဲဒၣ်အကဲကဒါက့ၤဒၣ်သုးက့သုးဂ့ၢ်ဝီခိၣ်, ဒီးမ့ၢ်ဘၣ်တဲန့ၣ် သုးက့ကအိၣ်ဝဲဒၣ်လၢ KNLA အဖီလာ်န့ၣ် ပတဲဘၣ်, ဒီးအဝဲသ့ၣ်ဘၣ်မနုၤဃိလၢဘၣ်ထီဒါဝဲဒၣ် သုးခိၣ်အဲၣ်ခွံ လၢအဒုးဝဲဒၣ်ဒုၣ်ဒါပယီၤလဲၣ်, ဘၣ်မနုၤဃိလၢအတဘၣ်သးဝဲဒၣ်လဲၣ်, တၢ်သံကွၢ်န့ၣ်, ဒီးဘၣ်မနုၤဃိခိၣ်နၢ်လၢတၢ်ဖီခိၣ်သ့ၣ်တဖၣ် တကျဲၤနီတမံၤဘၣ်လဲၣ်, ဒီးတဘှါရှဲတၢ်ဂ့ၢ်ကီအံၤဘၣ်လဲၣ်. ခိၣ်နၢ်လၢအိၣ်လၢတၢ်ဖီခိၣ်ဘၣ်န့ၣ် အစိကမီၤတအိၣ်လၢၤဘၣ်ဟီဧါ. ပှၤသ့ၣ်တဖၣ်န့ၣ် အိၣ်လၢကစၢ်သုးက့တဂၤတက့တဂၤတက့ဒီး မၤဖဲကစၢ်တၢ်ဘၣ်သးဒ်န့ၣ်လီၤဧါ. သုမ့ၢ်မၤဒ်န့ၣ်အီၤဒ်န့ၣ် တၢ်ပၢၢ်ဆၢဝဲအံၤ တၢ်လဲၤကျဲန့ၣ် ကထီထီၣ်ဒ်ဆူမဲာ်ညါ နံၣ် 70 အီၤန့ၣ် ပခိၣ်ကဝါလၢာ်လီၤ. ခဲအံၤန့ၣ် သုးမုၢ်သံၣ်ဘိဟ့ၣ်လီၤသးန့ၣ် စးထီၣ်လၢတၢ်ပၢၢ်ဆၢကဲထီၣ်တုၤလၢခဲအံၤန့ၣ် ကအိၣ်ဝဲဒၣ်လၢအကလးလၢအကလီၢ်သ့ၣ်တဖၣ်လံန့ၣ် ပတဲဝဲဒၣ်သ့, ပကြၢးမၤကတၢၢ်ဝဲဒၣ်လၢတၢ်ခွဲးဂံၢ်ယာ်ဘၣ်ဆၢကတီၢ်, သုးခိၣ်ဖိဆံဒၣ်ဝဲန့ၣ် အမ့မ့ၢ်ပှၤကညီဖိသပှၢ်တၢၢ်န့ၣ် အကြၢးဆီၣ်ထွဲဝဲဒၣ် ကယၢပှၤလၢအစိာ်ထီၣ်တၢ်စုကဝဲၤဒီးအထီဒါဝဲဒၣ် ပဒုၣ်ဒါ အဝဲန့ၣ် common enemy ခဲအံၤန့ၣ် မင်းအောင်လှိုင် န့ၣ် လၢပှၤကီၢ်ပယီၤဖိခဲလၢာ်အဂီၢ်န့ၣ် မ့ၢ်ဝဲဒၣ် ဘုံရန်သူ common enemy အဝဲန့ၣ်သုထံၣ်ဧါ သုဘၣ် မင်းအောင်လှိုင် တဝဲနီၤ, ဒိၣ်တၢ်ဒီး ခီဖုၣ် မ့ၢ်သးနါသၣ်ဒီးတလီၤယူးယီၣ်ပာ်ကဲ လီၤဂာ်လၢပှၤသ့တၢ်ဟးလီၢ် လီၤဂာ်လၢပှၤခိးတၢ်လၢ gate နီၤ, အဝဲန့ၣ် မင်းအောင်လှိုင် ဒီးဖဲလၢပှၤဒုးထီဒါသကိးအဆၢကတီၢ်န့ၣ် ဝဲပှၤကညီဖိသ့ၣ်တဖၣ်ဘၣ်မနုၤဃိလၢ ပတၢ်ဖံးတၢ်မၤအါလၢပကူၣ်မၤသံလိာ်သး, တၢ်ဖံးတၢ်မၤအါလၢမၤဟးဂီၤလိာ်သးလဲၣ်. ခိၣ်နၢ်သ့ၣ်တဖၣ်လၢအအိၣ်လၢသုဖီခိၣ် အမ့ၢ်တအဲၣ်ဒိးဒုးဝဲဒၣ်ဒုၣ်ဒါဘၣ်, အမ့ၢ်အဲၣ်ဒိးစဲးမၤဒ်အစံးပှၤယဲလၢကန့ၢ်အီၤကျိၣ်စ့အဂီၢ်န့ၣ်, သုဝဲလၢဖီလာ်သ့ၣ်တဖၣ်န့ၣ် သုတကြၢးမၤအဝဲသ့ၣ်တၢ်မၤဘၣ်. အဝဲသ့ၣ်ကမၤလၢအကစၢ်တၢ်ဘၣ်ဘျုးအဂီၢ်လီၤ. တမ့ၢ်လၢသုဟံၣ်ဖိဃီဖိကဘၣ်ဘျုးဘၣ်. သုတၢ်မၢသုမၤသံမၤဝီလိာ်က့ၤ ဒီပုၢ်ဝဲၢ်ကဒဲကဒဲန့ၣ် မ့ၢ်ဝဲဒၣ်တၢ်လၢလီၤသးဘၣ်ဒိဒိၣ်မး. အဃိန့ၣ် ယတဲဒၣ်ဝဲအံၤမ့ၢ်အကတၢၢ်လၢသုးခိၣ်ဖိဆံးအနၢ်ပူၤဧါ တသ့ၣ်ညါဘၣ်. ဘၣ်ဆၣ်ဒီး တၢ်ဂ့ၢ်ဝဲအံၤန့ၣ် ကဲထီၣ်န့ၣ်လၢ တၢ်လၢဘျံးတဝဲၢ်ဖဲန့ၣ် သုးက့လွံၢ်ဘျံးတဝဲၢ်န့ၣ် အိၣ်ဘူးကတၢၢ်လၢပီၣ်လဲၣ်နံၣ်ဒီး အဝဲန့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢပှၤကမၤဝဲဒၣ်မုၢ်ကျိၤဝဲၤကွာ်လၢအဝဲန့ၣ်ပီၣ်လဲၣ်ပူၤနီၤ. မုၢ်ကျိၤဝဲၤကွာ်လၢပီၣ်လဲၣ်ပူၤ နမၤန့ၢ်တပူၤ နထုးထီၣ်ဒၣ်ရ့နီၣ်သိအိၣ် နထုးထီၣ်ဝဲဒၣ် ဂာ်သဝံသ့ၣ်အိၣ် နမၤညၣ်သ့ၣ်ဒီး ကူလဲမၤကၤသ့ၣ်လၢအဝဲန့ၣ်ထံဂုၤကီၢ်ဂၤ အဝဲန့ၣ်ပီၣ်လဲၣ်န့ၣ် အရ့ဒိၣ် လၢတၢ်န့ၣ်အဃိန့ၣ် ယတၢ်နၢ်ဟူန့ၣ် တဲဒၣ်ကွဲၤထူဝ့ဒၣ်ဝဲန့ၣ် အဝဲ sign လီၤဃာ်ဒၣ် contract လၢကမၤဝဲဒၣ်မုၢ်ကျိၤဝဲၤကွာ်ဝဲန့ၣ် ဒီးတၢ်ဒုးတၢ်ယၤမ့ၢ်အိၣ်န့ၣ် မၤဝဲဒၣ်တသ့ဘၣ်အဃိန့ၣ် တအဲၣ်ဒိးဝဲဒၣ်လၢတၢ်ဒုးတၢ်ယၤအိၣ်ဘၣ်. ဒုၣ်ဒါပယီၤမ့ၢ်ဟဲဟဲဒၣ်ဝဲ မ့ၢ်ဟဲဆ့ၣ်နီၤလၢဟံၣ်ပူၤဆ့ၣ်နီၤဒၣ်ဝဲ မ့ၢ်ဟဲမၤတရီတပါဒံၣ်ဖိမၤဒၣ်ဝဲ မ့ၢ်ဟဲဒွဲၣ်အူသဝီဒွဲၣ်အူဒၣ်ဝဲနီၤ. ကွဲၤထူဝ့န့ၣ် အသးလီဝဲဒၣ်လၢအစံးဘှါယဲၢ်ဝဲန့ၣ် ကကဲထီၣ်လီၤ. တၢ်ဝဲန့ၣ် ယနၢ်ဟူဘၣ်လၢ ပှၤလၢဟ့ၣ်လီၤဝဲဒၣ်တၢ်ကစီၣ်တဂၤတဲဝဲဒၣ်အဃိသတးန့ၣ်နီၤ အဝဲတအဲၣ်ဒိးဝဲဒၣ်လၢတၢ်ဒုးတၢ်ယၤကဲထီၣ်ဘၣ်လၢတၢ်ဂ့ၢ်ဒ်န့ၣ်လၢအကစၢ်တၢ်ဘၣ်ဘျုးအဂီၢ်. အဃိသတးန့ၣ် သုးခိၣ်ဖိဆံးဒၣ်ဝဲန့ၣ် အနုာ်လီၤတၢ်ပၢၢ်ဆၢန့ၣ်လၢအတၢ်ပညိၣ်လၢမနုၤလဲၣ် အတၢ်ပညိၣ်လၢကဒီသဒၢပှၤကမျၢၢ်ဧါ. မ့ၢ်ဒ်န့ၣ်အီၤဒ်န့ၣ် တၢ်သးလီၤပလိာ်မ့ၢ်တအိၣ်လၢ သုးခိၣ်အဲၣ်ခွံလၢတၢ်ဂ့ၢ်တမံၤမံၤဒီး ဘှါရှဲလိာ်သးဒီပုၢ်ဝဲၢ်တခီခီဒီပုၢ်ဝဲၢ် ခးသံလိာ်သး မၤသံမၤဝီလိာ်သး ကူၣ်လိာ်သးဒ်န့ၣ် မတၤသးခုလဲၣ်. လၢအံၤ သုပၢ် မင်းအောင်လှိုင် သုပၢ်ယၢ် မင်းအောင်လှိုင် ကသးခုဝဲလီၤ. သုမ့ၢ်မၤဒ်န့ၣ် အဃိသတးန့ၣ် ပနၢ်ဟူဘၣ်ဝဲဒၣ်တၢ်လီၤမုၢ်လီၤဖးဒီး တၢ်ကူၣ်အၢကူၣ်သီလိာ်သးကဒဲကဒဲဝဲအံၤန့ၣ် လီၤသးဘၣ်ဒိဒိၣ်မး. ဘၣ်မနုၤဃိလဲၣ် နကွၢ်လၢအံၤ သူၣ်ဘီၣ်သးစၢ်သ့ၣ်တဖၣ် လၢ အဟ့ၣ်လီၤကွံာ်လံအစုအခီၣ် အမဲာ်ချံနီၤ, ဒီးအနီၢ်ခိက့ၢ်ဂီၤသ့ၣ်တဖၣ် နကွၢ်ပှၤသ့ၣ်တဖၣ်အံၤန့ၣ် ပှၤသူၣ်ဘီၣ်သးစၢ်လဲလဲလီၤနီၤ. သုသးပှၢ်သ့ၣ်တဖၣ်အံၤန့ၣ် သုကကွၢ်ဒီးယုာ်လၢစံးဘှါယဲလီၤဧါနီၤ. အဃိန့ၣ် ကွၢ်လီၤ ကွၢ်လီၤ ပှၤသ့ၣ်တဖၣ်အံၤအမဲာ်သၣ်န့ၣ် သုအ့ၣ်လိာ်ဝးလိာ်သးတဝံၤလၢၤနီတဘျီဘၣ်, ကူၣ်အၢကူၣ်သီလိာ်သးတကတၢၢ်လၢၤနီတဘျီဘၣ်. ပမ့ၢ်ပှၤကညီဖိန့ၣ် ပပာ်ကဖၢလီၤသးလၢ ပမ့ၢ်ပှၤမၤတၢ်တီတၢ်လိၤ, ပမ့ၢ်ပှၤအဲၣ်တၢ်မုာ်တၢ်ခုၣ်, ဘၣ်ဆၣ်ဒီးပနၢ်ဟူဝဲဒၣ်လၢပခိၣ်နၢ်သ့ၣ်တဖၣ်အံၤ ပှၤလၢအအိၣ်ဒီးတၢ်စိကမီၤလၢတၢ်စုကဝဲၤအိၣ်လၢအစုပူၤသ့ၣ်တဖၣ်အံၤ တမၤပှၤကလုာ်တၢ်မၤဘၣ်. အဲၣ်ဒိးကူၣ်သံမၤသံမၤဂီၤလိာ်သးဒ်န့ၣ် ကဲထီၣ်တၢ်လီၤသးဘၣ်ဒိဝဲဒၣ်ဒိၣ်မး. အဃိန့ၣ် ယတဆၢဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ကကဲထီၣ်ဒိၣ်ဒိၣ်မုၢ်မုၢ်ဘၣ်. မ့ၢ်ကဲထီၣ်ဒိၣ်ဒိၣ်မုၢ်မုၢ်န့ၣ် ဘၣ်ဒိမတၤလဲၣ်. ဘၣ်ဒိက့ၤပဝဲပှၤကညီဖိလီၤ. ပှၤလၢကသးခုန့ၣ် လၢအံၤသုပာ်စီၤမဲလီဒဝဲကသးခုဝဲဒၣ်, သုဝဲန့ၣ် ပၢ်ယၢ်မ့ၢ်အီၣ်လဲၣ်ဒဝဲကသးခုဝဲဒၣ်, အဃိသတးန့ၣ် ဝံသးစူၤ မၤဒ်န့ၣ်တဂ့ၤနီၤ, ဃ့ကညးဝဲဒၣ်သုးခိၣ်ဖိဆံး ဝဲန့ၣ်လၢပှၤကမျၢၢ်ခၢၣ်စး ဆိကမိၣ်တၢ်လၢ ပှၤကမျၢၢ်အဂီၢ်က့ၤ, ဆိကမိၣ်တၢ်လၢ ခိၣ်နၢ်လၢအစးထီၣ်တၢ်ပၢၢ်ဆၢအခီၣ်ထံးလၢအဟ့ၣ်လီၤသးသမူမ့ၢ်ဂ့ၤ, ကီၢ်ခိၣ်စီၤဘးအူကၠံလၢအဟ့ၣ်လီၤတၢ်နဲၣ်ကျဲမ့ၢ်ဂ့ၤ, ပကဘၣ်အဲၣ်လိာ်သးဒီးပကဘၣ်ဆီၣ်ထွဲလိာ်သး, ပတဘၣ်မၤလိာ်သးဒ်န့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်လီၤသးအုးဝဲဒၣ်ဒိၣ်မးအဃိန့ၣ် ဆၢမုၢ်လၢ်လၢတၢ်ဂ့ၢ်ဝဲအံၤ ကဘှါရှဲ ကဘှါရှဲက့ၤဝဲဒၣ်လၢတၢ်မုာ်တၢ်ခုၣ်မ့ၢ်သ့မ့ၢ်ဘၣ်န့ၣ်, တဂၤမ့ၢ်ဆူၣ်တဂၤမ့ၢ်ဆူၣ်အီၤဒ်န့ၣ်, ကိၢ်တခီခီကိၢ်အီၤဒ်န့ၣ်နီၤ, တၢ်ဂ့ၢ်တကီန့ၣ် ဘှါရှဲတန့ၢ်ဘၣ်အဃိန့ၣ်, မ့ၢ်ဝဲဒၣ်တၢ်ကီတၢ်ခဲဒိၣ်မးနီၤ. ပသုးခိၣ်အဲၣ်ခွံဒုးကၢ်နၢ်လီၤ, ထံဖိကီၢ်ဖိလိၣ်ဘၣ်တၢ်သဘျ့အဃိ ပသုးခိၣ်အဲၣ်ခွံထီဒါမ့ၢ်အီၤလဲၣ်ဒူဒူလီၤ. မ့ၢ်နီၤ ပဆၢထၢၣ်ဒီးအဝဲန့ၣ် ပှၤလၢအထီဒါဝဲဒၣ် ဒုၣ်ဒါသုးမီၤစိရိၤသ့ၣ်တဖၣ်လီၤ. ဒီးပအဲၣ်ဒိးဒုးသ့ၣ်ညါစ့ၢ်ကီးဝဲဒၣ် ပှၤလၢအတထီဒါဒံးဝဲသ့ၣ်တဖၣ်, သုမၤမနုၤလဲၣ်, သုကဘၣ်ဘျုးလၢမနုၤအဂီၢ်လဲၣ်နီၤ. အဝဲန့ၣ်သုကဘၣ်ဆၢထၢၣ်ဒီးထီဒါက့ၤဝဲဒၣ်နီၤ, ဆိကမိၣ်တၢ်လၢသုပှၤကလုာ်အခါဆူညါအဂီၢ်စ့ၢ်ကီးနီၤ. ပတအိၣ်ဒီးထံကီၢ်ဘၣ်, ပဟဲအိၣ်လၢပှၤထံပှၤကီၢ်ဒၣ်လဲာ် ပမဲာ်သးအံၣ်, ပှၤမ့ၢ်သံကွၢ်ပှၤနအိၣ်ဟဲလၢဖဲလဲၣ်, ပတဲလၢပအိၣ်ဟဲလၢကီၢ်ပယီၤဒီး ပတဲတမုာ်, ပတအဲၣ်ဒိးလၢပှၤကိးဘၣ်လၢ Burma Burmese ဘၣ်. ပမ့ၢ်တဲလၢပအိၣ်ဟဲလၢယိၤကီၢ်ဒီး ပတကဲအါဒီးယိၤအ citizen ဘၣ်, ပဟဲအိၣ်လၢကီၢ်ဆၢဒဲကဝီၤပူၤလီၤ. အဃိသတးန့ၣ်နီၤ ပထံကီၢ်ကအိၣ်အဂီၢ်နီၤ, ပပာ်ကဖၢလၢကသးကသ့အဂီၢ်န့ၣ် ပှၤကိးဂၤဒဲးဘၣ်မၤသကိးဝဲနီၤ. သးဟ့လိာ်သး သးက့ၣ်လိာ်သးသ့ၣ်တဖၣ်န့ၣ် မၤလၢၤတဂ့ၤ. သုမ့ၢ်မၤပှၤကလုာ်တၢ်မၤန့ၣ် ပှၤကမျၢၢ်ကဆီၣ်ထွဲသုဒီဒူၣ်လီၤအဃိန့ၣ်နီၤ. သုးခိၣ်ဖိဆံးဒၣ်ဝဲနီၤ, တလိၣ်နမၤဝဲဒၣ် NCA အတၢ်မၤဘၣ်, တလိၣ်နမၤဝဲဒၣ်ကွဲၤထူဝ့တၢ်မၤဘၣ်. နမ့ၢ်အဲၣ်ဒိး နမံၤဂ့ၤသးဂ့ၤန့ၣ် မၤပှၤကလုာ်တၢ်မၤ, လၢအံၤန့ၣ် ပကဆီၣ်ထွဲသုန့ၣ် ready ဘၣ်စၢၤလံ. အဝဲန့ၣ် ပအဲၣ်ဒိးတဲဝဲဒၣ်ဒ်န့ၣ်လီၤ. သုးခိၣ် ကွဲၤထူဝ့အတၢ်ကူၣ်တရံး အပှၤကလုာ်အိၣ်ဒီးအဖျဲလီၤတံၢ်လီၤဆဲးလၢ ကမၤဟးဂီၤကွံာ်ဝဲပှၤလၢအခးထွံၣ်မ့ၢ်အီၤလဲၣ်ဒူဒူသ့ၣ်တဖၣ်လီၤ. မ့ၢ်ယနၢ်ဟူတဲဝဲဒၣ်ဝဲအတၢ်ကူၣ်ဒ်န့ၣ်, အဃိသတးန့ၣ် သုဝဲသ့ၣ်တဖၣ်နီၤ သုးခိၣ်ဖိဆံးဧါ ပှၤအိၣ်လၢအဖီလာ်သ့ၣ်, မၤလၢပှဲၤန့ၣ်ဒုၣ်ဒါအတၢ်မိၣ်န့ၢ်သးလီတဂ့ၤ, ဝံသးစူၤ သုအိၣ်မူတဘျီလီၤ. မ့မ့ၢ်ပိာ်ခွါ မ့ၢ်ကိးလီၤသးပိာ်ခွါဆ့ၣ်နီၤလၢဒံချံခိၣ်န့ၣ် မၤပှၤကလုာ်တၢ်မၤ, မ့ၢ်ဧါ, မ့မ့ၢ်ပိာ်ခွါဆ့ၣ်နီၤလၢဒံချံခိၣ်န့ၣ် မၤပှၤကလုာ်တၢ်မၤ, တၢ်ကမၣ်မ့ၢ်အိၣ်န့ၣ် တဲလီၤကျဲၤလီၤလိာ်သး, ပှၤကညီကဒဲကဒဲလီၤ, ကူၣ်သံကူၣ်ဟါမၢ်လိာ်သးတဂ့ၤ. တၢ်ဝဲန့ၣ် ပှၤလၢကသးခုန့ၣ်မ့ၢ်ဒၣ်ပဒုၣ်ဒါလီၤ. ပှၤလၢကဒဲစုန့ၣ်မ့ၢ်ဒၣ်ပဒုၣ်ဒါလီၤ. နကကနၣ်ဝဲဒၣ် နအဲၣ်ဒိးမၤန့ၢ်ဒုၣ်ဒါတၢ် နကနၣ်စၢ်ကွၢ်တဲကလၤဝါတထံၣ် နကမၢပှၤသ့ၣ်တဖၣ်အံၤပၢသုဟီ Stop your engine and make the Stop your engine. Do you copy my last information? Do you copy my last information? I will change it. I will change it. I say again, stop your engine. Romeo 1, Romeo 2. This is Alpha 1. That is approach to Chindwin. Now, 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 break over. Now, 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 break over. အံၤ နထံၣ်ဧါ. တၢ်လၢပှၤပယီၤသုးမီၤစိရိၤသ့ၣ်အတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်န့ၣ်လီၤပျံၤနီၤ, ပှၤလၢအတၢ်ကူၣ်သ့တၢ်သးဆါတအိၣ်န့ၣ်လီၤပျံၤ, ပှၤဒူၣ်န့ၣ်မၤတၢ်ဖဲဘၣ်သးမၤလီၤ. အဃိန့ၣ် နကွၢ်စးတဲ ပျဲၢ်ဘီၣ်တဲကလၤဝါထံၣ်, နကမၢပှၤဒူၣ်ပၢသုဧါ, နကမၢ, နကအိၣ်လၢပှၤတဒူၣ်အံၤအဖီလာ်နီၤ, အဝဲန့ၣ် ပှၤကညီဖိသ့ၣ်တဖၣ် သံကွၢ်လီၤသုသး, ယအဲၣ်ဒိးထံၣ်ဝဲဒၣ်လၢ ပှၤကညီဖိကဃူကဖိးလီၤ. သုမ့ၢ်ဃူဖိးန့ၣ် ပကဆီၣ်ထွဲသုန့ၣ် ready လီၤ. မ့ၢ်ဘၣ်မၤကီၢ်သူလ့ၤလၢကံတြီ တနံၣ်ခံဘျီန့ၣ် မၤတထံၣ်, မၤကဲဧါ, ဆီၣ်ထွဲခိၣ်နၢ်လၢအဝဲန့ၣ် အဒုးထီဒါသုးမီၤစိရိၤသ့ၣ်တဖၣ်. Karen life is not easy to have country. Karen kill Karen always. အန့ၣ်ဒီး တၢ်သးလီၤပလိာ်န့ၣ် တအိၣ်နီတဘျီဘၣ်အဃိသတးန့ၣ် ပကမၤဒ်လဲၣ်. ပ တသးလီပှၤလၢအမၤသကိးတၢ်ဒီးပယီၤလံၤတက့ၢ်ဘၣ်. သုးခိၣ်ဖိဆံးန့ၣ် မၤသကိးတၢ်ဒီးပယီၤဖးယံာ်လံ. ဟ့, တၢ်န့ၣ်စုလီၤဘျၢခီၣ်လီၤဘျၢလဲၣ်လံအယိာ်, သုစုလီၤဘျၢခီၣ်လီၤဘျၢဒ်သိး BGF ဒ်တညီလၢၤဘၣ်. NCA, BGF ဒီး DKBA သ့ၣ်တဖၣ်န့ၣ် ယကတဲသု သုကူထံတုၤလၢဝၤတပၤလံ သုသးပ့ၤနီၣ်ထီၣ်ကၢၢ်တဂ့ၤ, မ်ယွၤအိၣ်ဒီးသုခဲလၢာ်တက့ၢ်. ယွၤဆိၣ်ဂ့ၤနၤသရၣ်မုၣ်. သုးခိၣ်ဖိဆံးန့ၣ်မ့ၢ်ကလုာ်မနုၤလဲၣ်. သံကွၢ် မ့ၢ်အကစၢ်သံကွၢ်လီၤအသး, သုးခိၣ်ဖိဆံးနကဲကလုာ်မနုၤလဲၣ်. နမ့ၢ်ကဲပှၤကညီဖိန့ၣ် မၤစၢၤတၢ်လၢပှၤကညီတပၤ တဘၣ်ဆီၣ်ထွဲဝဲဒၣ်ဒုၣ်ဒါတဂ့ၤ. Copy my love. Do you hear my last information? Stop break. ယတဲကလီၤ, အံၤ, လံ, လံနီၤ, သုထံၣ်သုမၤဟးဒီးဝဲညီန့ၣ်, သု ဝဲကလဲၤယူလီၤဝဲကတၢၢ်ခံ, တၢ်ခဲအံၤဒ်နီၢ်ကီၢ်လီၤ, ဟးဆဲးလိာ်သးလၢမုၣ်ကနီၤဧါ. ပာ်ထီၣ်သုကီၢ်ဆူၣ်န့ၣ်, ဟဲကွၢ်စူၤဝဲဒၣ်ဝါ, ဆ့ၣ်နီၤဒီးသကိးခိၣ်ဆူၣ်ထီၣ်ဒီး ကွၢ်ကီၢ်လၢအခီၣ်ယံၤမး, လဲၤယူလီၤပသံဝဲ. သုးခိၣ်ဖိဆံးမ့ၢ်ထွံၣ်ဖိကလုာ်, တၢ်ခါန့ၣ်ဒ်, OK မၤကဒါလၢတခါကဒါ ကျီတဒုန့ၣ် ကွံာ်သ့ၣ်ဒ်ဘ့ၣ်လီၤယါဒီး ဖျီၣ်က့ၤ, ကနၣ်ဒ်ဖးနးညါနီၤ, လၢအံၤဒ်ဘၣ်ယိၣ်လၢပှၤကထံၣ်အီၤဒီး အဝဲန့ၣ် အတကိးသၣ်ဖိဒီး ဖဲန့ၣ်ဘၣ်ယိၣ်ဝဲဒၣ်လၢကျီကဆဲးသံအသ့ၣ်ညါဘၣ်. ကျီတဒုန့ၣ်မၤလီၤဘ့ၣ်ဃုလၢဖျီၣ်က့ၤ. OK တၢ်ဘျုးဒၣ်ဒိၣ်မးလၢသုဒိကနၣ်ဒၣ်တၢ်ကစီၣ် လၢခံကတၢၢ်တခါန့ၣ် ယအဲၣ်ဒိးတဲပျးသုတၢ်ကစီၣ်လၢအရ့ဒိၣ် ပှၤလၢအဂဲၤ TikTok မ့ၢ်ဂ့ၤ ပှၤလၢအအိၣ်ဒီးအဖိလၢအဂဲၤ TikTok မ့ၢ်ဂ့ၤနီၤ, နုာ်လီၤဒိဒၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ် အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ. အဃိန့ၣ် အိၣ်တ့ၢ်ဒံးဝဲဒၣ်တၢ်ကစီၣ်တခါ အရ့ဒိၣ်ဟ့ၣ်ဂံၢ်ဟ့ၣ်ဘါ ဟ့ၣ်အ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Global ကညီ News YouTube Channel ဖီလာ် OK ရှင်းရှင်း.